တမုၢ်တကိး တမုၢ်တကိး မုၢ်ဂၤဖါတံၢ် ပုၢ်ဝဲၢ်နီၢ်ကၠီခဲလၢာ်, လါထီၣ် 3 သီ, အလါ 10, 2023 သုသ့ၣ်ညါတၢ်လီၤမ့ၢ်နီၤ, လါ 10, 2023 သုသ့ၣ်ညါတၢ်လီၤမ့ၢ်နီၤ. ခီပညီန့ၣ် ဆိကမိၣ် ပှၢ်တၢ်အံၤ ကၢ်လီၤဟီလဲၣ်တၢ်အံၤ ဘၣ်ဒီး ကဘၣ်ခးလီၤဒီးတၢ်တစဲးဒီးလီၤ. တၢ်အံၤတမုၢ်တကိးသ့ၣ်ဧၢ, ပုၢ်ဝဲၢ်နီၢ်ကၠီ လၢယံာ်လၢဘူးဒီးကနၣ်မုာ်မုာ်န့ၣ် ရှဲန့ၢ်ယၤတစဲးဖိဒီးခးဆဲးဖီအံၤတၢ်မၤအါဆၣ်လၣ်ဖးဒူဧၢ, တမုၢ်တကိးသ့ၣ်ခဲလၢာ်, န ပကတဲလီၤတၢ်န့ၣ် ပကတဲဒ်လဲၣ် ခီပညီဒုဒီး ပတမုၢ်တကိးပုၢ်ဝဲၢ်နီၢ်ကၠီဒု တဲလီၤဝဲဒု အိၣ်တနီၤလံ, ကန့ၣ်ဒ်ဧါ. နာ်က့တၢ်လၢပှၤတဲဒၣ်တၢ်လၢမ့ၢ်န့ၣ် ကသူန့ၣ်တဖီဝဲကဝံၤဂၤ ကပၢၤဂၤမျိုးဂၤမျိုးဂၤမျိုး ကန့ၣ်ဒ်ဧါ. ဒီးပှၤဖီဒီး ယကွၢ်ယဘိၣ်ဖီသးယနၤ ယန့ၣ်မး, အဝဲဟဲထီၣ်ယမး, ဟဲထီၣ်ယဘျီဒီး ယတၢ်အဲၣ်တီတဲယၤ နခးလီၤသု တဲဝဲဒၣ် နမ့ၢ်အဲၣ်ဒိးခး ခးန့ၣ် တဲဝဲဒၣ်, ဟ့, ကန့ၣ်ဟီတၢ်အံၤ ဆိကမိၣ်ဘၣ်ခးဒီးခးယၤ, ဆိကမိၣ်ဒီးကနၣ်ဝဲအီၣ်မ့ၤအီထံဝံၤခါအံၤကျဲယလီၤ, ကန့ၣ်. အဃိန့ၣ် ယကတဲပၠးသု, ပုၢ်ဝဲၢ်နီၢ်ကၠီသ့ၣ်နီၤ သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲကိးဂၤဒဲး, လၢပှိၢ်ကျိာ်ယတတဲလၢၤဘၣ် ပိၢ်ဒုတဲဘၣ်ယမး မ့ၢ်တဲကယီယီဒုမ့ၢ်ဧါ, လၢအဖျိးလၢခီၣ်နီၤ ယလိၣ်လီၤလီၤဘၣ်, ယမ့ၢ်ချါလၢရှောင်လီၤဘၣ်နီၤလဲၣ်နီၤ ဖျိးဒီးရှောင်နီၤ ပျၢ်လိာ်သးခါလီၤဘၣ်နီၤမ့ၢ်ဝဲယၤန့ၣ်, ဥပမယၤ ယထီၣ်ပူၤဝဲလၢဖျိးသံလၢခီၣ် နါအ့လသ့ဘၣ်ခီၣ်ဒီး အီၣ်စးသးလၢဟထံၣ်သိးလၢဖျိးသံအီၣ်လီၤ လၢရှောင်သံအီၣ်လီၤယၤန့ၣ်, မ့ၢ်ယထံၣ်သိးခွါနီၤ မ့ၢ်အချါယလီၤပသ့ မ့ၢ်အလီၤယပသ့လီၤန့ၣ် ယအီၣ်သးမ့ၢ်နသံသီၣ်ကျဲၤခဲနီၤ လဲၤစဲးလဲၤချဲနီၤန့ၣ်လီၤန့ၣ်, ဒီးပယီၤ ပယီၤလဲၤစဲးလဲၤချဲ ပယီၤယမ့ၢ်လီၤဝဲသးက့ၤလၢနီၢ်သ့ မ့ၢ်ယမ့ၢ်ထီၣ်တလၢ်သ့ အ့လၢထီၣ်ဝဲဒုး ဥပမယလ့ၣ် ဖသးအ့လၢယၤဝဲဒီး ယအ့ဘၣ်လီၤ ယမ့ၢ်လီၤလၢစဲးယၤန့ၣ်, ယဖသးအ့ထီၣ်ဝဲဒုးဘၣ်ဒိ ပယီၤသံကွၢ်ယလၢလီၤလီၤဝဲ ယမ့ၢ်လီၤခဲ ရှောင်လီၤခါလီၤန့ၣ်, အဃိန့ၣ်ဒ်သိးယတဲမုၢ်ကီၢ်လီၤ နီၢ်နီၢ်ယအဲၣ်ဒိးမၤအီၣ်သးပယီၤတစဲးဖိ ယနာ်က့အီၤဒီး ဆိကမိၣ်ယတၢ်န့ၣ်ကထီတလၢအဃိဒီး ယတမၤဘၣ် ယဲယမ့ၢ်မၤတၢ်န့ၣ် အစ့ၣ်ထီၣ်ဖုးယဲန့ၣ် ယဘၣ်ယိၣ် ဘၣ်ထုး brake ယကါန့ၣ် နီၢ်နီၢ်ချ့တလၢနမ့ၢ်ထုး brake ဘၣ်န့ၣ် ထီၣ် snow ကျါန့ၣ်မၤတပ့ၢ်ဘၣ်. အဃိန့ၣ် ယတဲလီၤတၢ်အံၤမး အဒိဒ်သိးယဝ့ၤဖးသိသးလီၤတၢ်အံၤန့ၣ် ပှၤမ့ၢ်ကနၣ်ယတၢ်လၢအခီၣ်ထံးန့ၣ် တုၤလၢအကတၢၢ်န့ၣ် ယဆိကမိၣ် အဝဲပကတဲဒ်လဲၣ် အဝဲန့ၣ် လၢဒ်သိးယတဲလီၤတၢ်လၢညါအိၣ်ခံဘ့ၣ်သၢဘ့ၣ်မး မ့ၢ်ဧါ. ပှၤမ့ၢ်က့ၤကနၣ်ထံဃဲးဃဲးန့ၣ် ပှၤဒွးကဘၣ်ကအိၣ်တနီၤမး ယန့ၣ်ဒ်ဧါ. လၢညါန့ၣ် ယတဲပၣ်အိၣ်မး ကမၣ်ကၠီလံ ကမၣ်ကၠီလံ ယတဲဒၣ်န့ၣ် အိၣ်လံလၢညါန့ၣ်ဒ်ဧါ. ပခိၣ်ပနၢ်ကျါအမၤတၢ်န့ၣ် ကမၣ်ကၠီလံန့ၣ်ဒီး ပခိၣ်ပနၢ်တအိၣ်လၢၤဘၣ်န့ၣ် ယတဲဘူးယဲ အဘၣ်မနုၤယတဲဒ်န့ၣ်လဲၣ်န့ၣ် နက့ၤကွၢ်ကွၢ်ခါဃဲဃဲဃဲန့ၣ် အဘၣ်လိာ်သးလီၤ. ပှၤလၢအဝ့ၤဖးသိသးတၢ် ဆိကမိၣ်ထံတၢ်မ့ၢ်သ့န့ၣ် သုက့ၤကွၢ်ကွၢ်နမ့ၢ်တနာ်ဘၣ်န့ၣ် တဘျီခါလံလၢညါန့ၣ် ယတဲလံ ဒ်သိးပဝဲဒၣ်စဲအံၤန့ၣ် ပတဲပၠးနသုလံဒ်ဧါ တမ့ၢ်ပကျၢပကျါဘၣ် ပတကျၢတၢ်နီတမံၤဘၣ် ပတွၢ်ပစိၤဒုးတအိၣ်ဘၣ်. ဘၣ်ဆၣ်နာ်က့န့ၣ် ဟးစံၣ်ပီဝဲခံယ့ၣ်န့ၣ် ပအဲၣ်ဒိးတဲပၠးသုယါန့ၣ်တၢ်လီၤမး. တၢ်လၢနစံၣ်ပီဝဲခံလံ နစံၣ်ပီဝဲခံဘျီန့ၣ် ဝဲတဲနသ့ၣ်ညါတၢ်ယ့ၣ်မး တစဲးတမှဲး ဝဲတဲဝဲယါန့ၣ်ဒ်ဧါ. အဃိန့ၣ်လၢပစံၣ်ပီပှၤခံခါန့ၣ်န့ၣ် ဒ်သိးတၢ်ဂ့ၢ်တၢ်ကျိၤမ့ၢ်ဟဲကဲထီၣ်ဘၣ်ဖုးဒ်အံၤန့ၣ် ပှၤရှဲဝဲလဲၤညီညီဖိလီၤ ဘျ့ဘျ့ဆှီဆှီလီၤမး တၢ်ကီတၢ်ခဲတအိၣ်ဘၣ်. တုၤလၢခါခါအံၤန့ၣ် ပကနၣ်ကွၢ်ဃဲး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 န့ၣ် ခါခါန့ၣ် တၢ်ဂ့ၢ်တၢ်ကျိၤမ့ၢ်ဟဲအိၣ်ဒီးတခါတခါန့ၣ် ပှၤရှဲတန့ၢ်လၢၤဘၣ်. အတလဲၤဝဲဘျ့ဘျ့ဆှီဆှီလၢၤဘၣ်. အဃိလၢတၢ်ဂ့ၢ်ဝဲန့ၣ် ယတဲမုာ်နသုန့ၣ် ပခိၣ်ပနၢ်ပ KNU အခိၣ်နၢ်န့ၣ် တအိၣ်လၢၤဘၣ် ယတဲနသု. ယတဲပၠးနသုမး တၢ်တခါန့ၣ် နသုကဘၣ်သ့ၣ်ညါတၢ်တခါန့ၣ်န့ၣ် နာ်က့လၢတၢ်ကတိၤလၢယတဲတၢ်ဒ်အံၤန့ၣ် ပှၤလၢအနၢ်တပၢၢ်ဘၣ်န့ၣ်အိၣ်အီၤ တၢ်တခါအံၤန့ၣ် ယကတဲတၢ်ခါအံၤ ကအိၣ်ဝဲ ကပာ်ယီၤသးတခါခံခါနီၤ ကနၣ်အံၤတၢ်တုၤအကတၢၢ် ဆိကမိၣ်မ့မ့ၢ်တၢ်ဂီၤမူ ပှၤကွၢ်မုာ်လီၤ ကွၢ်ကွၢ်အံၤတၢ်မဲာ်ကတၢၢ်စဲးသနီၤ အမုာ်လီၤ ခဲကိးလၢခံန့ၣ် အဝဲဟဲမုာ်လီၤလီၤ. ဒီးတၢ်ဂ့ၢ်ခါခါန့ၣ် ကပာ်ယဲဒီးလၢပှၤသးပှၢ်လဲၤလီၤပယီၤန့ၣ် ကပာ်ယဲမးယဲန့ၣ် ဝဲအမုာ် နကနၣ်ကွၢ်နီၤ တမုၢ်တကိးနီၤ ကိးဂၤဒဲး. အဃိန့ၣ် ယတဲဒၣ်န့ၣ် ပှၤကညီတနီၤနီၤကနၣ်ဝဲတကျၢၤဘၣ် တနီၤနီၤန့ၣ် တနီၤနီၤမ့ၢ်ကနၣ်ဝဲကျၢၤအဃိဒီးတမၤကျၢၤသးဘၣ်ဒ်န့ၣ် ကအိၣ်တနီၤမး ယဆိကမိၣ်ဒ်န့ၣ် ယန့ၣ်မး. အဃိသတးန့ၣ်န့ၣ် အဃိန့ၣ်န့ၣ် ဘၣ်မနုၤလဲၣ်န့ၣ် ခါယကတဲပၠးသု ကနၣ်မ့ၢ်ထံနီၤ တမုၢ်တကိး တၢ်လၢယၤယတဲတၢ်န့ၣ် တမ့ၢ်ယအိၣ်တကပၤဒ့တၢ်ဘၣ်. လၢအံၤတပာ်ဂ့ၤ ကအိၣ် လၢန့ၣ်တပာ်ဂ့ၤ ကအိၣ် ယၤန့ၣ်တမ့ၢ်ပှၤဒ်န့ၣ်ဘၣ်. ယကတဲပၠးသု ကနၣ်အီၤမ့ၢ်ထံထံ ကနၣ်အီၤမ့ၢ်ထံထံ ယတဲဒၣ်မ့ၢ်ကမၣ်ဘၣ်ဒီးဝ့ဖးယၤ တဲယၤဟီတဘၣ်နီတမံၤဘၣ်, ယတူၢ်သ့တဘၣ်နီတမံၤဘၣ်, ယၤန့ၣ်အ့စ့လီၤ. တၢ်လၢပှၤပဒီမုၣ်ဖိန့ၣ် ပှၤတဲပှၤပဒီမုၣ်ဖိယိယိန့ၣ် နတဲနာ်က့တဘၣ်နီတမံၤဘၣ်, နတဲအီၤသ့လီၤ, နတဲတကိးဒၣ်န့ၢ်ကိးဘျီဒဲးလီၤ. အဃိန့ၣ် ယကအဲၣ်ဒိးတဲပၠးသုခါအံၤန့ၣ် အခိၣ်တိကတၢၢ်လၢပ ကဒိမး ကဒိမူတူစ့ဖိတဂၤ, မူတူစ့ဖိတဂၤ, Roger ခ့တဂၤ, ပဒိၣ်စွ့မီတဂၤ, တၢ်သၢဂၤလဲၤလီၤကီၢ်ပယီၤပူၤတမ့ၢ်ယၤ, ပှၤတဲလီၤဝဲအိၣ်လံ, ယဒီပုၢ်ဒီဝဲၢ်တဲလီၤဝဲ ယဒ့မုၣ်ဒ့ခွါမနုၤတဲဝဲအိၣ်လံ ယနၢ်ဟူမး. နာ်က့ယဲဒၣ်ဟီဒ်န့ၣ် လၢတဟါညါဟီဒ်န့ၣ် ထးသးဝံၣ်လီၤတဃဲးအဃိန့ၣ် ယကမၤ အဝဲ မ့မ့ၢ်လၢတၢ်သးဝံၣ်မ့ၢ်ဖုၣ် ယကမၤထီတစဲးဖိတၢ်လီၤ ယန့ၣ် ခီပညီန့ၣ် ယတဲပၠးသုဝံၤလံနီၤ မုၢ်ဂီၤန့ၣ်နီၤ, လၢညါန့ၣ် ယဟးစံၣ်ပီဝဲခံယ့န့ၣ် ယတဲပၠးသုလီၤမးနီၤ. တမ့ၢ်လၢယဒုးဘၣ်ခးဘၣ်ဟးဝၣ်ဖုဝၣ်ဖျးတၢ်တမ့ၢ်ဘၣ်, ဟးစံၣ်ပီဝဲခံယ့တၢ်လီၤ. အဃိန့ၣ်ဒ်သိးဖုမူတူစ့ဖိန့ၣ် ပှၤရ့ထီၣ်မဲမဟါဂီၤန့ၣ်ဝံၤလံန့ၣ် အတပာ်လၢၤဘၣ်တမ့ၢ်ဧါ, အလီၤတဲာ်လံမ့ၢ်ယၤ, အတပာ်လၢၤဘၣ်တမ့ၢ်ယၤ. ပှၤသ့ၣ်ညါကိးဂၤဒဲးလီၤမ့ၢ်ယၤ အတပာ်လၢၤဘၣ်န့ၣ်နီၤ. အိၣ်လီၤ Roger ခ့နာ်က့ အတပာ်ယံၣ်ဘၣ်မ့ၢ်ယၤ. ပှၤခံဂၤန့ၣ် ပသ့ၣ်ညါအတပာ်ဘၣ်မးနီၤ. မ့မ့ၢ်လၢစွ့မီတဂၤန့ၣ် လီၤဂာ်လၢညါန့ၣ်မ့ၢ်အနိးထွဲးသးခီဧါ, မ့ၢ်လၢအဆိးက့အမၤတကဲဘၣ်ခီဧါ, လီၤဂာ်ဘၣ်ယၤလၢအသီၣ်ထီၣ်လၢအဟးထီၣ်အိၣ်ဘှံးတဘျီယ့ၤ အဃိန့ၣ် ယတဲပၠးနသု ပပှၤကညီကီၢ်သူလ့ၤခိၣ်နၢ်တအိၣ်လၢၤဘၣ်န့ၣ် ယတဲပၠးနသုန့ၣ် ပှၤကညီတနီၤနီၤနၢ်ဝဲတပၢၢ်ဘၣ်တၢ်တခါန့ၣ်န့ၣ် ပှၤတဂၤလၢအတပာ်လၢၤဘၣ် ဒီးပှၤတဂၤလၢပှၤထုးထီၣ်လံ ဒီးပှၤတဂၤလၢအဃ့အိၣ်ဘှံးသးလံန့ၣ် လၢစရီပူၤန့ၣ် အနီၢ်နီၢ်န့ၣ် အနၢ်ဝဲတန့ၢ်လၢၤဘၣ်မး, နၢ်ဝဲတန့ၢ်လၢၤဘၣ်. ပှၤသီထီၣ်ဘျီန့ၣ် ပှၤသီကဘၣ်မၤလီၤ. နကဲပှၤလီၢ်လံၤတဂၤ နမၤတၢ်လၢညါ ကဲ ယကဟ့ၣ်ကွၢ်တၢ်သုအဒိတခါ, သုဆိကမိၣ်ကွၢ်မဲာ်ထံမဲာ်ဆး, အဒိပဟဲအိၣ်ဘၣ်ကီၢ်အံၤ, ပကတဲပၠးသုလၢထံဒိၣ်ကီၢ်လဲၢ်ဒ်သိးအံၤဒီး ပဟဲပဒိပၠးသုတမ့ၢ်ဘၣ်မး, ပတဲပၠးသုလီၤ ကနၣ်. အဒိခဲအံၤယအိၣ်အံၤထံကီၢ်တဘ့ၣ်အံၤ, ယကီၢ်ခိၣ်မ့ၢ်ဝဲတၢ်တဂၤအံၤ, လၢန့ၣ်တဂၤန့ၣ် အကဲကီၢ်ခိၣ်လီၢ်လံၤ, ကီၢ်ခိၣ်လီၢ်လံၤတဂၤအံၤန့ၣ် အဟးထီၣ်လံ အသီတဂၤထီၣ်, တၢ်လိၣ်တၢ်လဲၤမ့ၢ်အိၣ်န့ၣ် နလဲၤဒုးလဲၤလၢအလီၢ်လံၤတဂၤန့ၣ် ပှၤတပျဲလဲၤဝဲဘၣ် အလီၢ်လံၤတဂၤန့ၣ် ကဘၣ်လဲၤလၢအသီတဂၤလီၤ. အသီထီၣ်လံမး, အသီဘၣ်ဟံးမူဒါလီၤ. တၢ်ခဲလၢာ်န့ၣ် အသီကဘၣ်မၤဝဲလီၤ. သုနၢ်ပၢၢ်ဧါ, တပၢၢ်ဒံးဘၣ်, မ့ၢ်တပၢၢ်ဘၣ်န့ၣ်အိၣ်ဒံး. ဝံၤဘျီဒ်န့ၣ် အဝဲသ့ၣ်မၤဝဲဒ်လဲၣ်န့ၣ်, အလီၢ်လံၤတဂၤဟးထီၣ် အသီတဂၤ, အလီၢ်လံၤဟးထီၣ် အသီဟဲနုာ်လီၤမ့ၢ်ယၤ. တချုးလၢအလီၢ်လံၤတဂၤဟးဒံးဘၣ်ခါန့ၣ် အဝဲလွဲန့ၢ်ဝဲ, စရီအပတီၢ်အသိၣ်ပၠးဝဲ တဲပၠးဝဲ မၤဝဲကၠၢ်နးနး, ဝံၤမးဘျီဒ်န့ၣ် အိၣ်ခ့လံဧါ မးလီၤအဝဲတဂၤန့ၣ်ဟးလီၤလီၤ. လီၤအသီထီၣ်န့ၣ်ဖီၣ်ဝဲလီၤ. နသုသ့ၣ်တၢ်အကျါန့ၣ် သုကဘၣ်မၤကၢ်န့ၣ်သု. အအံၤလီၢ်လံၤဟးထီၣ်လံ အသီထီၣ်လံ အလီၢ်လံၤတကျါလဲၤဒံး, အတဘၣ်လၢၤဘၣ်, အတဘၣ်လၢၤဘၣ်. သုထံဖိကီၢ်ဖိထံၣ်သုဒီးကွၢ်လီၤသုန့ၣ် အတဘၣ်ဘၣ် သုတၢ်န့ၣ်, တၢ်တဘၣ်ဘၣ် ပှၤတဲသု သုကနၣ်တမုာ်ဘၣ်. ယတဲတၢ်ခါအံၤ တမ့ၢ်ယအိၣ်တကပၤဒ့ဘၣ်နီၤ. ယကတဲပၠးသုရှဲရှဲ, တမ့ၢ်ယအိၣ်တကပၤဒ့ဘၣ်. ကနၣ်အီၤမ့ၢ်ထံထံ, ယတဲတၢ်အံၤတမ့ၢ်တကပၤဒ့ဘၣ်. သုတၢ်မၤအံၤအတဘၣ်ဘၣ် ပှၤတဲဝဲဒၣ်. ယကက့ၤထီၣ်ပၠးသု, အိၣ်ဒံးတစဲးဒံး ဖဲမုၢ်ကီၢ်လီၤ ယကနၣ်. ဖုဘီတဲလီၤတၢ်အိၣ်တခါ, သုးခိၣ်ကျၢၢ်ခံဖုဘီ တဲလီၤတၢ်ဖဲမုၢ်ကီၢ်လီၤကနၣ်, ယကတဲပၠးသု. အဝဲဒၣ် KBTV interview အီၤဟီ သ့ကွၢ်ဝဲမ့ၢ်တဲပၠးဝဲဒၣ်န့ၣ်, အတဲဒၣ်န့ၣ် နကနၣ်မုာ်ဘၣ်, နကနၣ်ကွၢ်, နကနၣ်ကွၢ်ဃဲဃဲလီၤ. တၢ်လၢဖုဘီန့ၣ်တဲတၢ်နကနၣ်မုာ်ဘၣ်, တဲဒၣ်နခုခုဖိလီၤ. ပှၤတဂၤန့ၣ် သးကိးဒီးဖိဝဲမ့ၢ်ပှဲၤဘျီလဲၤသၢဘျီမးတကး လွံၢ်ဘျီမးတကး လူၤဃုထၢဖှိၣ်, ထၢဖှိၣ်လဲၤလိၤတန့ၢ်လၢၤဘၣ်, တန့ၢ်ဘၣ်ဒီးတန့ၢ်ဘၣ်လီၤ. မနုၤတဲဒၣ်န့ၣ် နကနၣ်မုာ်ဘၣ်နီၤ, နကနၣ်ဖုဘီန့ၣ်တဲဒၣ်န့ၣ် နကနၣ်မုာ်ဘၣ်. နကနၣ်တဲနၤမုာ်မး, ယတဲပၠးသုတကၢဖိလီၤ. ယကွၢ်တၢ်နဖးထီသုလၢကတၢၢ်ကျါလီၤ. ယတတဲသုလၢအကတၢၢ်ကျါဘၣ်. ယတဲပၠးသုလၢဖုဘီန့ၣ် အတဲဒၣ်မုာ်မးန့ၣ်ဝံၤလီၤ. နကနၣ်မး နံၣ်ထီၣ်သီမ့ၢ်ဘၣ်ဂ့ၤ ပှၤမ့ၢ်မၤတၢ်ပှၤဒူပှၤကိးမုၢ်နံၤတဘျီဘျီ အမ့ၢ်ကထၢၣ်တဲဒၣ်လၢတၢ်မဲာ်ညါန့ၣ် နကနၣ်မး အတဲဒၣ်မုာ်ကိးဘျီဒဲးလီၤ. နကနၣ်ဝဲ အတဲဒၣ်နကနၣ်ဘၣ်တပှၢ်န့ၣ် ဒ်အတဲဝဲအသိးန့ၣ် အနီၢ်နီၢ်အမ့ၢ်မၤမ့ၢ်လၢပှဲၤန့ၣ် ကဘၣ်လဲၤတမံၤ ဘိးမါကတဲပၠးသု စဲစဲဖိလီၤ. ကတဲပၠးသု, တၢ်တဲန့ၣ်ပှၤတဲသ့ကိးဂၤဒဲးလီၤ. နမၤန့ၣ်တသ့ကိးဂၤဒဲးဘၣ်. တဘၣ်တဲမုာ်တၢ်ဒ်န့ၣ်တဂ့ၤ. အနီၢ်နီၢ်ခဲအံၤပှၤထံၣ်လၢအဆၢထၢၣ်ဖးယံာ်လံ အတဆၢထၢၣ်အလဲၤပလီၢ်မ့ၢ်ဧါ. စဲစဲဖိလီၤနီၤ ယကတဲပၠးသု တၢ်ခါန့ၣ်စဲစဲဖိလီၤ. သုတဘၣ်ဘူၣ်ဘှီးအီထီၣ်လဲၤလိာ်ပံတဂ့ၤ. တၢ်မၤန့ၣ်ပှၤတမၤဝဲဒ်န့ၣ်ဘၣ်. နတဲမ့ၢ်သ့နမၤကဘၣ်သ့. နကဲပှၤဖးဒိၣ်တဂၤယဒီး နမၤတသ့သ့ဘၣ်န့ၣ်, တၢ်မၤဝဲတမၤယန့ၣ်, လၢညါတဘျီလံ ယတဲလီၤန့ၣ် ဘၣ်ဒီးအဂ့ၢ်တစဲးဖိ, အမ့ၢ် နာ်က့န့ၣ် ယထုး break ဖးဒိၣ်ညါ, မ့ၢ်လၢအဝဲအဃိယပာ်ကဲအီၤယ့ၤ, မ့မ့ၢ်ပှၤဂၤမး တၢ်ဘၣ်တဘီဘၣ်, တၢ်ဘၣ်တဘီနီတစဲးဘၣ်ယါ, ယကတဲပၠးနၤ ပှၤတဂၤလၢပှၤခိးကွၢ်လၢ်နခိၣ်န့ၣ် နတဆၢထၢၣ်ဘၣ်န့ၣ် နၤန့ၣ် နမ့ၢ်ပှၤဂ့ၤယၤပှၤအၢဧါန့ၣ်, အဖျါဒီးဖဲန့ၣ်ယလီၤန့ၣ်, ရှဲရှဲဖိလီၤ ဒ်သိးအတဲဝဲအသိးန့ၣ်, ဒ်သိးအတဲဒၣ်မုၢ်ဂီၤခါန့ၣ်န့ၣ် အထံၣ်ပှၤတၢ်ကမၣ်ဒီဒူၣ်ညါ, အပာ်ဒ့ၣ်ပာ်, အပာ်ဒ့ၣ်ပာ်, ပှၤတဂၤလၢ်လၢ်လၢအမၤတၢ်မ့ၢ်တကမၣ်ဘၣ်န့ၣ် အဲၣ်ဒိးပာ်ဒ့ၣ်ပာ်ကမၣ်ဝဲဖးဒိၣ်ကံညါ, အတဲဒၣ်န့ၣ် ဖျါဒ်န့ၣ်, ရှဲရှဲဖိလီၤမး ဒ်သိးဖုဘီန့ၣ် အညါပှၢ်န့ၣ် ပှၤဖးဒိၣ်ကံမ့ၢ်, နာ်က့ပဝဲဒၣ်အံၤ တမ့ၢ်ပအိၣ် 20 ဘၣ်, 30 တမ့ၢ်ဘၣ်, 40 တမ့ၢ်ဘၣ်, အကဘၣ်သ့ၣ်ညါဝဲယ့ၤ, တမ့ၢ်ဖိသၣ်ဘၣ်န့ၣ် အကဘၣ်သ့ၣ်ညါဝဲယ့ၤ, န့ၣ်, နာ်က့ပညါဘီၣ်န့ၣ်ဖးဒိၣ်ကံ, နာ်က့ဒီး ဘီၣ်ဒုးဘီၣ်, နာ်က့န့ၣ် တမ့ၢ်ဖိသၣ်လၢၤဘၣ်န့ၣ် ကဘၣ်သ့ၣ်ညါဝဲ, ခီဖျိအတၢ်တဲန့ၣ် ပကနၣ်ကျၢၤယ့ၤလီၤမး, န့ၣ် အဃိန့ၣ် အတဲဒၣ်အီၤမုာ်, အမၤဝဲတသ့ဘၣ်န့ၣ် နဒွးကွၢ်မး, စ့လီၤန့ၣ်, ဒ်သိးယတဲမ့ၢ်ပှၤသၢဂၤန့ၣ်လီၤ. အမံၤတအိၣ်လၢစရီပူၤဘၣ်န့ၣ် လဲၤဖီၣ်ဟုလိာ်သးတပ့ၤယီၤဒံး, အိၣ်ဒံးတထံၣ်န့ၣ် ယကတဲပၠးသု လၢညါခါယဟးစံၣ်ပီၣ်ပှၤခံခါန့ၣ်, ပှၤမ့ၢ်လဲၤထံၣ်လိာ်သးဒီးပယီၤ, ပှၤမ့ၢ်မၤသကိးတၢ်ဒီးပယီၤ, သုမ့ၢ်ထံၣ်သုမ့ၢ်နၢ်ဟူ သုမ့ၢ်ထံၣ်န့ၣ်, မၤသံခဲလၢာ်, ပှၤမၤသံလၢညါန့ၣ် လီၤဂာ်ဘၣ်ယၤပှၤမၤသံ, ခါခဲအံၤန့ၣ် ပှၤတမၤသံလၢၤဘၣ်န့ၣ် အပိၢ်စၢ်ကလီၤ. အနီၢ်နီၢ်တၢ်ခံဂၤန့ၣ်, နာ်က့အီၤဒုး ယနၢ်ဟူတနီၤနီၤ သရၣ်သမါ ဒီပုၢ်ဒီဝဲၢ်အီၤ တနီၤနီၤတဲဝဲဒၣ်ဒုး ခီပညီဆွ့ၣ်မီတဂၤန့ၣ် တၢ်အိၣ်တ့ၢ်ဒံး, ခီပညီလၢကမံးတံာ်ကျါဟီ လၢအဝဲဒၣ်သုးက့ဃုန့ၣ် အကဲဒ်နဲၣ်ရွဲၣ်ဒံး အကဲဒံးဝဲ, အဝဲဒၣ်န့ၣ် ကီၢ်ရ့ၣ်ခိၣ်ဒံးဒံးဒံးဘၣ်, နီၢ်အကဲတကဲပတတဲဘၣ်, တဘျီခါလၢညါန့ၣ် ပနၢ်ဟူမ့ၢ်အဃ့အိၣ်ဘှံးဟီဧါ, မ့ၢ်အဃ့ဟးထီၣ်ဧါန့ၣ် တဘျီန့ၣ် ပနၢ်ဟူလံတၢ်တဂၤန့ၣ်န့ၣ် မ့ၢ်လၢအဝဲခံဂၤန့ၣ် automatic န့ၣ် တပာ်လၢၤဘၣ်လၢတၢ်အိၣ်ဃုာ်ထၢပူၤန့ၣ် ပသ့ၣ်ညါ, ပှၤအါဂၤသ့ၣ်ညါဝဲလီၤအဝဲန့ၣ်, လၢအအံၤန့ၣ် တၢ်တပာ်သူၣ်ပာ်သးပူၤ လဲၤဖီၣ်ဟုဒီးသးပယီၤဒီး လဲၤဒီး ပှၤမ့ၢ်တဲကနၣ်တမုာ်ဘၣ်န့ၣ် လဲၤဖီၣ်ဟုသးဒီးပယီၤ ပှၤမ့ၢ်တဲကနၣ်တမုာ်ဘၣ်န့ၣ်, အတမ့ၢ်ပှၤထံဖိကီၢ်ဖိအံၤ ထံဖိကီၢ်ဖိဒ်သိးပှၤကျါ ပှၤပျုၢ်တမ့ၢ်လၢၤဘၣ်, ပှၤပျုၢ်န့ၣ်လၢနကျါဟီ ပျုၢ်, တမ့ၢ်လၢပပျုၢ်ဘၣ်တၢ်န့ၣ် အဃိန့ၣ်သုကဘၣ်သ့ၣ်ညါသ့ တၢ်ဖံးတၢ်မၤ, သုကဲတၢ်မုၢ်လၢ်မုၢ်ပှၢ်ဒီး, ပှၤထံၣ်သုတဘၣ်ဘၣ် ပှၤမ့ၢ်တဲသုဒီး သုဘၣ်ကနၣ်ယံၤဒီး သုတကနၣ်, သုတကနၣ်ဘၣ်ကၠါအူန့ၣ် လၢခံသုဃုထၢထီၣ်ဒီးပတၢ်ကမၣ်ဒီး, သုတဲလၢပှၤကီၢ်ချၢတကျါအံၤ ဟးဂီၤသံ, ပှၤကီၢ်ချၢတကျါအံၤ နါစိၤသံ, သုတဲဒီးဒ်န့ၣ်ဒီး, နသုမ့ၢ်ကျၢၤသံန့ၣ်, ယကတဲပၠးသု နသုမ့ၢ်ကျၢၤသံန့ၣ်, သုဖိသုလံၤလဲၤလဲၤလီၤ ယဟဲအိၣ်ကီၢ်ချၢကျါအံၤ သုမ့ၢ်ကျၢၤသံန့ၣ် လၢသုအါထီၣ်ကီၢ်ပူၤန့ၣ် သုအီၣ်ဘၣ်လီၤမ့ၢ်ကိၣ်လိၣ်န့ၣ်, ယတဲသု, သုတကျၢၤသံဘၣ်လၢသုဟီ, သုသ့ၣ်ညါ, မ့ၢ်ဂီၢ်ဒီး, နၢ်ဟူဒံးလၢမနုၤလဲၣ်, ဆွ့ၣ်မီ, ပှၤအဲၣ်ဒိးပျူအိၣ်တဘ့ၣ်ဒံး တထံၣ်ဒံး ဘၣ်လၢယဖီၣ်တၢ်မၤလီၤ, ယကနၣ်သီၣ်ရှဲရှဲတရှဲရှဲ, ပှၢ်ဝဲနာ်က့န့ၣ်တဲလိာ်သး ပှၢ်ရှဲလဲၤလဲၤယလီၤနၤ တဲဝဲတၢ်မၤကျါအံၤဒီး နမၤလၢ ကျိလၢဝါလၢတၢ်ကဆူကဝါကျါတန့ၢ်ဘၣ် နကဘၣ်မၤလၢစပွဲလၢတၢ်ကစုကဒုပူၤဒီး မၤဒီးလံဒီးတဂၤဒီး, ဟါ, ပှၤတကျါနကနၣ်ဝဲဃဲဃဲန့ၣ် ပှၤခံဂၤသၢဂၤ အတဲဒၣ်န့ၣ် တဆူဃီလီၤ, အဝဲသ့ၣ်အကံၢ်ပူၤကျါအံၤ, တအိၣ်ခံဆူဘၣ် တဆူဃီလီၤ. လၢညါဒီးပှၤဖီၣ်ဟုသးတပျဲၤ ပှၤမၤသံတခါကဲ ပှၤဖီၣ်ဟုသးတပျဲၤ ပှၤတမၤသံဒီး နကနၣ်ကွၢ်မး, လီၤဆီယဲတၢ်ဝဲန့ၣ် ကတိၤကတိၤကတိၤ ပှၤဆိကမိၣ်သံလံတသံဒံးဘၣ်, ပၢၢ်ထီၣ်ဒီး ပၢၢ်ထီၣ်ဒီး သုထံဖိကီၢ်ဖိအံၤတဟးဂီၤဝဲ ပှၤဟးဂီၤန့ၣ် ပှၤဟးဂီၤတၢ်လၢသု, ကီၢ်တဘ့ၣ်လၢအလီၤပီၤ, ကီၢ်တဘ့ၣ်လၢပှၤတသိလၢၤဘၣ် သုလဲၤသိန့ၣ် သုကျါသုနါဒ့ဒ့ ပှၤကျါန့ၣ်ဒ့, နၢ်ဟူဧါ, ရှဲကတၢၢ်လီၤဝဲန့ၣ် တလိၣ်လၢဘၣ်တဲအီထီဘျံးဘျးဒီးနီတပူၤလၢၤဘၣ်, ရှဲရှဲဖိလီၤတၢ်ခါန့ၣ်န့ၣ် နမါညဲမီၤတဂၤန့ၣ်, မါညဲမီၤဝဲလၢ Roger ခ့ဒီးတဂၤဒီး, တ့ၢ်သးညါလၢပှၤကျါန့ၣ်, မ့မ့ၢ်ဝဲဒၣ်ဝဲပမံၤတပာ်လီၤဝဲဒၣ် ပှၤထုးထီၣ်ဝဲလံဒီး ပလွဲၢ်တထံၣ်နကွၢ်ဘူၣ်ဝဲလဲၣ်. တၢ်တကျါအံၤ, အမဲာ်ဆှးဒီးတသ့ဘၣ်, အမဲာ်ဘျီၣ်ဒီးတသ့ဘၣ်, ပၢသ့တသ့ဘၣ်, ရှဲဂ့ၤမးဝဲမး, ရှဲဂ့ၤမး, နကွၢ်ထီၣ်လၢပှၤအိးထီၣ်ကြဲးဘၣ်ဟီန့ၣ် လဲၤဖီၣ်ဟုအသးနမ့ၢ်အီၣ်လၢ်န့ၣ်, မ့ၢ်အီၣ်လၢ်န့ၣ် ဖီၣ်ဟုဘၣ်စၢၤန့ၣ် မ့ၢ်အီၣ်လၢ်ဖီၣ်ဟုန့ၣ် ကိးညါဒံး, အဝဲနၢမူဘၣ်လၢမ့ၢ်အီၣ်လၢ်အဘီပာ်တထံၣ်ဆှါကလာ်ဒံး ဝံၤဘျီဒီးဃၣ်လီၢ်ခံဒီး, အဝဲကွၢ်ထီၣ်မ့ၢ်အီၣ်လၢ်မဲာ်သၣ်ဒီး အဝဲဒုးနဲၣ်လီၤဒီးအသကိးဒီးတဂၤဒီး အပှၤ, ဝဲလၢအဝဲထုးခွါသးတက့ၢ်ဒီး မ့ၢ်အီၣ်လၢ်ဖီၣ်ဟုထးဒီးတဂၤဒီး, နသုခံဂၤသၢဂၤန့ၣ် နသုမၤတၢ်ဒ်န့ၣ်တကျါန့ၣ်န့ၣ်, နသုဖိလံၤလၢအခးပယီၤသ့ၣ်တဖၣ်အံၤ အသံတ့ၢ်ကျါန့ၣ် သုတသးကညီၤယၤတၢ်န့ၣ်, အနီၢ်နီၢ်သုကဘၣ်ဆိကမိၣ်အံၤ သုဖိသုလံၤကျါန့ၣ်အခံ, ပှၤလၢဟ့ၣ်တ့ၢ်လိာ်သးဒီးသးသမူသ့ၣ်တဖၣ်အံၤဒီးသွံၣ်ဂီၤဂီၤကျါယဲ, သုတသးကညီၤသုဖိသုလံၤနီတစဲးဘၣ်သုကျါအံၤ, သုနာ်န့ၢ်တရံးဆၣ်ဒံးသုကျါအံၤ, ယကတဲပၠးသုရှဲရှဲဖိလီၤတၢ်ကျါန့ၣ် နသုမ့မ့ၢ်ပှၤလၢအနၢ်ပၢၢ်တၢ်ဒီး, ပှၤလၢအထိၣ်ထံဒွးထံတၢ်မ့ၢ်ဘၣ်န့ၣ်, တၢ်မၤဒ်တကြၢးလၢသုဘၣ်မၤလၢၤဘၣ် ရှဲရှဲဖိလီၤ ယကတဲပၠးသု. ခီပညီပှၤဝ့ၤဖး ပှၤသိသး ပှၤတဲလီၤတၢ်မနုၤန့ၣ် အသီၣ်ထီၣ်သဲထီၣ် အဘျီပှဲၤအံၤန့ၣ် နသုဟးသုခီၣ်တဘၣ်တိၢ်ယၤတၢ်န့ၣ်, နသုဖိသုမါအိၣ်ယၤသုကျါအံၤ, နသုဖိနသုမါနသုလံၤမတၤတအိၣ်ယၤ, ပတဲလီၤတၢ်ကစီၣ်အဂၤပှဲၤအံၤန့ၣ်မ့ၢ်, နသုမ့ၢ်တကနၣ်ပတၢ်ဘၣ်နာ်က့န့ၣ် သုဖိသုမါသုလံၤမတၤ ကနၢ်ဟူအံၤကီးဒီး, မ့ၢ်နၢ်ဟူဒီးပှၤတဲအီၤယဖုဂ့ၢ် ပှၤတဲအီၤယပၢ်ဂ့ၢ်ဒီး ကြၢးလၢက့ၤတဲဘၣ်သုယဲတၢ်အံၤ နသုနာ်ညီနၤတဘၢၣ်ဘၢၣ်န့ၣ်လဲၣ်တၢ်ကျါအံၤ, ယဲမ့ၢ်ယၤယအိၣ်မူတဘူၣ်လၢၤဘၣ် ယတဲလိၤလီၤ ယတကျၢၤတၢ်နီတမံၤဘၣ် ယအိၣ်မူတဘူၣ်လၢၤဘၣ် ပှၤတဲယၤဒ်ဘျီဒုး, ရှဲရှဲဖိလီၤ. တၢ်ကီၢ်တဘ့ၣ်လၢလီၤပီၤလံ သုလဲၤမၤသကိးဒံးသ့ဒံးဘျီဒၣ်, ယကတဲပၠးသုအိၣ်ဒံးတထံၣ်ဒံး ပယီၤကီၢ်န့ၣ် ယကတဲပၠးသုအဂ့ၢ် လၢညါပဟဲတုၤသီသီခါန့ၣ် ပမ့ၢ်လဲၤဆှၢစ့မနုၤမတၤန့ၣ်, လၢပလဲၤလီၤပျဲဟီန့ၣ် ပှၤစံးဝဲဘျီဒီးန့ၣ် ဟဲမၤနၤလီၤ ယကဆှၢစ့, နဆှၢစ့ဖဲလဲၣ် နကိးလီၤ Burmese, လၢ Burmese န့ၣ် ပှၤဆီလီၤပြပြပြန့ၣ်, how much ပှၤစံးနၤဘျီဃီလီၤ ရှါလဲၣ်ဘျီဃီန့ၣ်, လၢနတဲလီၤပျဲန့ၣ် ပှၤဆီလီၤပြပြပြ ပျိပျိပျိလဲၣ်ညါ, ခါခါအံၤလၢနလဲၤဘျီဃီန့ၣ် နလဲၤစံးလီၤ Burmese, I don't know ပှၤတဲပှၤတသ့ၣ်ညါဘၣ် ဘျီနသးဘၣ်ဒိယံာ်ဒီး အံၤလၢအီၤဒီးတကျၢၤကီးလီၤဝါဝဲဘၣ်, ဒီး I don't know ဒီးကၢ်တဟီလဲၣ်တၢ်အံၤ တဲပၠးသုနီၤ, တဲပၠးသု, မ့ၢ်တတဲဘၣ်န့ၣ် သုကဒိခံဒုသၢဒုအံၤ သုတသ့ၣ်ညါတၢ်ဘၣ် သုကျဲ ဝံၤဘျီဒုဒီး လၢသးပူၤဒီးတၢ်အံၤဒီး I don't know ဒီးကၢ်လီၤလဲၣ်တၢ်အံၤဒီး ကီၢ်ဖိဆံးနာ်က့ဒီး မ့ၢ်ပှၤကသ့ၣ်ညါယၤလၢသးပူၤလၢညါဒီး ဆှၢန့ၢ်ဒီးခါဆှၢတန့ၢ်ကၢ်လီၤလဲၣ်မး သးဘၣ်ဒိယံာ်ဒီး မ့ၢ်ဝဲလဲၣ် ဘၣ်လီၤစးဒီးစးထးဒီးတထံၣ်ဒီး ဘၣ်မနုၤနတသ့ၣ်ညါဝဲလဲၣ်န့ၣ်, ကီၢ်တဘ့ၣ်လၢနကိးထီၣ်အမံၤန့ၣ် အဘြီက့ၤလံ တဲဝဲဒၣ် အဘြီက့ၤလံဘျီဒၣ် ကတၢၢ်ဖဲန့ၣ်န့ၣ် ဟုသးလၢာ်ယၤဝဲန့ၣ် ဝဲတဲဝဲ, အဃိန့ၣ် ကီၢ်တဘ့ၣ်လၢဟုသးလၢာ်လံဘျီယၤ နသုကလဲၤမၤသကိးဒံးဘျီန့ၣ် နသုနာ်န့ၢ်ဒံးကီၢ်တကျါန့ၣ်ဒံး သုဘၣ်သ့ၣ်ညါ, အဃိန့ၣ်နီၤ အိၣ်အမီလၢာ်န့ၣ်မ့ၢ်ပှၤခံဂၤသၢဂၤန့ၣ် အဃိပှၤခံဂၤသၢဂၤအဂ့ၢ်န့ၣ် ယကတဲပှဲၤန့ၣ်ဘၣ်လံဘၣ်လံ, ယဲအတညီဘၣ်တၢ်ဂ့ၢ်ဝဲအံၤ, လီၤယကလဲၤလၢတနံၤညါအံၤန့ၣ် အဝဲဒၣ် ပှၤတဒူၣ်န့ၣ် အလဲၤထီၣ်ဒီးဝဲဒၣ်အန့ၣ် အဝဲဒၣ်န့ၣ် အဝဲ ပသုးခိၣ်အဲၣ်ကွံ အတၢ်လီၢ်ဒီး တထံၣ်ဒီးယကလဲၤလီၤလၢန့ၣ်တပြဲးဒီး တမုၢ်တကိး ထိမဲဘူၣ်ခးမဲထီဝဲတဲဝဲဒၣ်, ပှၤတဒူၣ်ယၤကမၢဆံမၢလဲၣ် အန့ၣ်တဂၤကိးလီၤမံၤလၢ ဘိကၠါမီၤတဲဝဲဒၣ် ဘိကၠါမီၤ, ဖဲလဲၣ် သုးခိၣ်အဲၣ်ကွံ, သုးခိၣ်အဲၣ်ကွံမ့ၢ်ဝဲ အဲၣ်ကွံကီၤလၤဖိ ကီၤလၤဖိတအိၣ်ဖဲလဲၣ်တဲဝဲ, နတၢ်လီၢ်အိၣ်ပှဲၤတီၤလဲၣ် ပကမၤလၢပျိပျါတဲဝဲဒၣ်, အိ ကၠါမီၤ ကၠါမီၤ, တဲဒၣ်ထီထီတထီထီ, တၢ်လၢပှၤသုးက့လွံၢ်ကျါအံၤ, တမ့ၢ်သုးက့လွံၢ်ကိးဂၤဒဲးဘၣ်နီၤ, သုးက့လွံၢ်တနီၤနီၤကျါန့ၣ် လၢအစံၣ်လီၤသးအပိာ်ကျဲကျါန့ၣ် အတဲဒၣ်အတလီၤနီတဂၤဘၣ် ရှဲန့ၣ်ဝံၤလီၤ. အတဲဒၣ်နမ့ၢ်ဟဲလၢယိၤတခီဟီဧါ, မ့ၢ်ဟဲလၢဖဲလဲၣ်တခီလဲၣ်သ့ၣ်ညါဘၣ်. အတဲဒၣ်တလီၤနီတဂၤဘၣ် ရှဲန့ၣ်ဝံၤလီၤ လၢအပာ်လီၤသးလၢအကျၢၤကျါန့ၣ်အီၤ လၢအပာ်လီၤသးထိသ့ခးသ့ကျါန့ၣ်, ပှၤတဲဒၣ်တထီၣ်နီတဂၤဘၣ် ရှဲန့ၣ်ဝံၤလီၤ. အဃိပပှၤကညီသ့ၣ်ဧၢ, ယကတဲပၠးနသု, တၢ်အံၤလၢညါပအိၣ်လၢန့ၣ်န့ၣ် ပလဲၤကၢၤဝဲဘုယ့လၢယိၤကီၢ်န့ၣ် ယကတဲပၠးသု, သုတကျါအံၤသုတသ့ၣ်ညါတၢ်ဘၣ်. ဘၣ်ဃးလၢသူၣ်ဘုန့ၣ် သုသူၣ်ပြဲယၤတနၢၤဘၣ်, တၢ်လၢယၤအံၤပှၤကွၢ်ကး, ယကတဲပၠးသု, သုသူၣ်ပြဲယၤတနၢၤဘၣ်. တနံၤတပီၢ်န့ၣ် ယလဲၤ, ယမ့ၢ်လဲၤဘၣ်န့ၣ် ယကတဲပၠးသုတစဲးနီၤ, တပှၢ်တၢၢ်ဘၣ်ယတၢ်လီၤနံၤဘၣ်ယဲ ယကတဲပၠးသု, ယဂ့ၢ်ယကျိၤ, ယကတဲပၠးသု, လဲၤမၤတၢ်တနံၤန့ၣ် ပှၤဟ့ၣ်လီၤတပီၢ်လီၤ, တနံၤတပီၢ် တနံၤတပီၢ် လဲၤသူၣ်ဘုဒီနံၤ ပှၤဟ့ၣ်တပီၢ်လီၤ. အါနံၤအါနံၤန့ၣ် ယကွၢ်ဃဲၤဃဲၤလီၤ ယတဲအီၤ ဟ့ၣ်ယကမီၢ်ဒ်ယတဲအီၤ, က့ၢ်ခီခံခီသၢခီလွံၢ်ခီ ယမီၢ်, ယတဲနၤသၢခီလွံၢ်ခီ ယဲၢ်ခီဃုခီတမီၢ် ယတဲအီၤ, ဃိးပီၢ်, ပဲာ်လွဲ, ကဃ့လဲၣ် ပဲာ်လွဲ, ဝဲတၢ်အိၣ်လွံၢ်ခီ ယဲၢ်ခီဃုခီ ဃိးခီ ပှၤကွၢ်ဖးလဲၢ်ကိးဝဲန့ၣ် နဘၣ်သူၣ်တဘျုးလၢအသီအသု ပှၤတဲဝဲဒ်န့ၣ်, လီၤယကိးဒီးယသကိးတဂၤ, ဃိးပီၢ်, ယတဲဝဲဂီၤဆဲးလီၤ, မၤကၠီကၠီအဂ့ၢ် ကတဲပၠးသု ယတဲအီၤတချုးလၢသုဝဲန့ၣ် သုဘၣ်စၢၤလီၤန့ၢ်အဘုလၢ, စၢၤလီၤဆိန့ၢ်အဝဲဒၣ်အဝဲ, ဘုလၢခါန့ၣ်မ့ၢ်ဝံၤမး, အိၣ်စၢၤလီၤန့ၢ်ယၤန့ၣ် ကိးခီဒဲးပၠး, ယဆဲးထူနကွၢ်ဘုဝဲလဲၣ် တဲနၤ, စးလီၤဂီၤခီစံၣ်လီၤ 6 နၣ်ရံၣ်န့ၣ် ဟါလီၤခီ 5 နၣ်ရံၣ်တခီန့ၣ်ဝံၤသွး, ဃိးပီၢ်မၤသးလီၤ ယဟ့ၣ်လီၤဝဲတဂၤန့ၣ်သၢပီၢ် ယဟ့ၣ်ယဲၢ်ပီၢ်မၤသးလီၤ အတတၢ်အီၤန့ၣ်, တၢ်လၢမၤကၠီကၠီန့ၣ် အဂ့ၢ်ဒ်န့ၣ်, သုဘၣ်သ့ၣ်ညါ အအံၤနမၤဒီးမုၢ်ဂီၤထံၣ်လီၤဒီးဝဲ, ဘိးကၠါမီၤဒီးတဂၤဒီး, ကွၢ်ဒီးအမဲာ်သၣ်န့ၣ် မၤသးဖ့လ့က့ၣ် ဖ့လ့က့ၣ်, တဖ့တဖ့တဖ့မၤလိာ်သး, ပှၤဒုးတၢ်ဖိ ပှၤခးတၢ်ဖိ ပှၤဒုးတၢ်သ့, ပှၤခးတၢ်သ့, ပှၤမံၤဟူ ပှၤသၣ်ဖျါ ပှၤမဲာ်သၣ်ဒ်န့ၣ်အီၤ တၢ်န့ၣ်, ကစၢ်ကျီဘီဧၢ တၢ်အံၤ, ယတထံၣ်ဘၣ်ဘၣ် ယတဲသုလိၤလိၤလီၤ. သုးက့လွံၢ်ခိၣ်နၢ်ဧၢ, ယကတဲပၠးသု ယတထံၣ်ဘၣ်ဝဲပှၤခိၣ်နၢ်လၢအဒုးတၢ်ဖျဲးအမံၤဟူ, ပှၤမဲာ်သၣ်ဒ်ကျါအံၤ ယတထံၣ်ဘၣ်နါစိၤဘၣ်, ဒီးအတဲဒၣ်လီၤလီၤတလီၤလီၤကျါအံၤ ယတထံၣ်ဘၣ်ယံၤဘၣ်. ယတဲပၠးသုနီၤ, ဘျီအိၣ်တထံၣ်အိၣ်ဒံးတထံၣ်ဒံးပှၤကညီဖိနီၤ ယကတဲပၠးသု, သုမ့ၢ်ထံၣ်ပှၤကညီလၢတဲယိၤဘၣ်ကဲကဲကဲ, ကဲကဲကဲ သုအဲၣ်ဒိးပာ်ဒိၣ် ယကတဲပၠးသု. ဆၢကတီၢ်ခါအံၤ, ပှၤလၢအတဲဒၣ်ဘၣ်ကဲကဲ တဘၣ်ကဲကဲတကျါန့ၣ် ဘၣ်ပျံၤ ပဘၣ်ပျံၤပှၤတကျါန့ၣ် သုသ့ၣ်ညါ. နကွၢ်မးပှၤလၢအကျၢၤ, ပှၤသုးက့လွံၢ်ကျါအံၤ လၢအပာ်ကျၢၤသးကျါန့ၣ် နကွၢ်မး အတဲယိၤဘၣ်ကိးဂၤဒဲးလီၤ. အတဲဂ့ၤတၢ်န့ၣ် နကွၢ်မး တထီထီ တထီထီ အမဲာ်သၣ်ဖ့လ့က့ၣ် ဖ့လ့က့ၣ်ကိးဂၤဒဲးဒီး ပှၤအီၣ်တၢ်ဘူးတၢ်ဘီလိၤလိၤ, ပှၤတပံပှၤလိၤလိၤ, ပှၤပျုၢ်လိၤ ပှၤတြီထီၣ်လိၤလိၤ ဘၣ်လိၤလိၤ. ယကွၢ်လၢအက့ၢ်အဂီၤအပိာ်စၢ်ဒီး ပှၤဒုးတၢ်ဖျဲးပှၤပိာ်တမ့ၢ်ဒ်န့ၣ်, ယဆိကမိၣ်မ့ၢ်အခးရၤဘံစဲဘဲဘၣ်ယၤ တဘၣ်အိၣ်ထံၣ်ဒံး ယကွၢ်လၢအပိာ်န့ၣ်, မ့ၢ်အယိၤဘၣ်ဝဲဘျီဘျီ တယိၤဘၣ်ဝဲအိၣ်ထံၣ်ဒံး. ယဘၣ်ယိၣ်လၢပှၤကဒုးကၠီ AKR, AKR မးန့ၣ် မ့ၢ်အထီၣ်ဘၣ်တၢ်မၤလိ တထီၣ်ဘၣ်တၢ်မၤလိဧါန့ၣ်, တၢ်မၤလိန့ၣ် စးလၢနထီၣ်ဘၣ်တုၤလၢအကတၢၢ်န့ၣ်မ့ၢ် ပှဲၤလါမးအဝံၤ ပှဲၤနွံမးအဝံၤ မ့ၢ်အသ့ၣ်ညါဝဲယၤတၢ်န့ၣ်, တၢ်ပကွၢ်ဝဲမဲာ်ကျါအံၤတၢ် ယဲယမၤထံၣ်ထီၣ်တၢ်အံၤ ယသးလၢာ်ဆၢထၢၣ်ယၤအံၤ, ယသးဘၣ်ဖှီၣ်တၢ်ကျါအံၤ. ဘျီလဲၤထီၣ်ဒီးဝဲသုးခိၣ်အဲၣ်ကွံတၢ်လီၢ်န့ၢ်န့ၣ်ဒ်ယၤ ပှၤတဲတချုးလၢအထီၣ်န့ၢ်ဒံးဝဲန့ၣ် ခးပသ့ၣ်ကျိန့ၣ် ပှၤတဲဝဲဒၣ်, ကျိဖးဒိၣ်န့ၣ်ခးဝဲ ကျိစဲးလါခးဝဲ ယနၢ်ဟူပှၤတဲဝဲဒၣ်, နာ်က့မ့ၢ်ဘိးကၠါမီၤခး မ့ၢ်ပှၤဂၤခးဒုး ပတတဲဝဲမးမ့ၢ်ဧါ, ယနၢ်ဟူပှၤတဲခးပသ့ၣ်ကျိဖးဒိၣ်ခး စဲးလါခး ခးလဲၤလိၤ ပှၤတဲဝဲဒၣ်. တၢ်အံၤဧၢ, တၢ်အံၤ ယကတဲပၠးသု, ပှၤမ့ၢ်တဲခးပယီၤန့ၣ် ကျိချံတအိၣ်ဘၣ်, ခးတဘူၣ်ဘၣ်. မ့ၢ်ဟဲထီၣ်ခးဒီးသုးခိၣ်အဲၣ်ကွံဒီးတထံၣ်ယၤ, ပှၤတဲဝဲခးပသ့ၣ်ကျိဖးဒိၣ်ဒီး ခးပသ့ၣ်စဲးလါန့ၣ် ကျိချံလၢဒီဒူၣ်န့ၣ် ပှၤတဲဝဲဒၣ်. လီၤဘိးကၠါမီၤတဂၤန့ၣ်ယၤ လၢသုးခိၣ်အဲၣ်ကွံအတၢ်လီၢ်ပူၤန့ၣ် ပှၤညိၣ်ထီၣ်ကၠူညိၣ်ထီၣ်ခီၣ်, ဘျးကၠူဘျးခီၣ်တဂၤန့ၣ် ပှၤတရ့ရ့တခွ့ခွ့တကြီကြီ ဘၣ်ယိၣ်လၢကလီၤအီၣ်ကျါဘၣ်ပူၤလၢတၢ်ပူၤသ့ၣ်ပာ်လီၤတၢ်န့ၣ် ယကွၢ်လၢအပိာ်န့ၣ် တၢ်ဒ်သိးဝဲဘိးကၠါမီၤ အတရံးအီၣ်ဃီၤညိၣ်ကၠူညိၣ်ခီၣ်အတဲဒၣ်အပိာ်စၢ်ဒ်အံၤန့ၣ်, မ့ၢ်လၢထီၣ်ဖုးပယီၤတၢ်လီၢ်မ့ၢ်န့ၢ် မ့ၢ်မၤယါဒုးပှၤကွၢ်ကဂ့ၤဃးဃ့ အဝဲအံၤမးယကပၢၤတရၢယ့ အဝဲမးကဘၣ်မ့ၢ်ဘိးကၠါမီၤန့ၣ် ကဘၣ်မ့ၢ်လၢတထံၣ်, တၢ်တခါအံၤအီၤဒုး တမ့ၢ်လၢပယီၤတၢ်လီၢ်ဘၣ် ယါအံၤဘျီ ယၤပှၤကညီကဒဲကဒဲတၢ်လီၢ် ယါအံၤဘျီဒီး နတပတြၢၤလိာ်သးတသ့ဒီး ဘၣ်မနုၤပတြၢၤသးတသ့ဘၣ်န့ၣ် ပကတဲညီလၢအလၢာ်န့ၣ်တၢ် ပှၤမ့ၢ်တအိၣ် နလဲၤထီၣ်ညီလၢပှၤတၢ်လီၢ်ဃဲၤဃဲၤဃဲၤဘျီဒီး နလဲၤအူကရံၣ် နလဲၤဂဲၤကရံၣ် လဲၤလိၤလၢပှၤလီၢ်ဘျီဒီး အတဘၣ်လၢၤဒီးတၢ်ခါန့ၣ် အတဂ့ၤဘၣ်တၢ်ခါန့ၣ် နကဘၣ်လဲၤဒ်သိးပှၤတဲ ပှၤထီၣ်ဝဲဘီကၠိ န့ၣ် အဝဲန့ၣ်ကျိသီၣ်ညါ ပြးပြးပြး တၢ်တူၢ်ဂၤ ပြးပြးပြး ပျုၤ ဝဲဘီကၠိ ပှၤထီၣ်ထံမူခံ ဒီးပှၤထီၣ်ဝဲဒၣ်န့ၣ် မနုၤလဲၣ် အဝဲဒၣ်န့ၣ် အဝဲဒၣ်ထွံၣ်ဖးဝံကၠိ အဝဲန့ၣ်မးန့ၣ် တၢ်ဒုးဒီးပယီၤတဝီညီခးသီၣ်ညါ ပြးပြးပြးဒံး ပြးပြးပြးဒံး န့ၣ်မးဟးက့ၤလီၤဒီး မ့ၢ်ယိၤပျၢ်စုတခီ မ့ၢ်ယိၤပျၢ်ခီၣ်တခီ အထီၣ်ဝဲတၢ်လီၢ်မ့ၢ်န့ၢ်ဘျီယၤ သရၣ်ဒိၣ်မးတၢ်ဂီၤဒ်န့ၣ် အဝဲန့ၣ်ပှၤတဲလီၤပတြၢၤမးတခါန့ၣ်မ့ၢ် အဝဲန့ၣ်န့ၣ် အယၤနလဲၤထီၣ်သုးကွ့ၢ်ကွံတၢ်လီၢ်လီၤဒ်ယၤန့ၣ်န့ၣ် ကီၤလၤနလဲၤတုၤဒီးဖဲလဲၣ်အံၤ နတၢ်လီၢ်ပှဲၤဆူ ယကမၤ တၢ်လၢမံၤန့ၣ် ကၠီကတဲပၠးနၤ နကၠီဘိးမါကတဲပၠးနၤ နဟါ တၢ်လၢမံၤန့ၣ် နသုမ့ၢ်အဲၣ်ဒိးသုမံၤဂ့ၤန့ၣ် တၢ်ဒံးကျါဝဲမံၤဂ့ၤတမ့ၢ်ဘၣ်. သုတၢ်အံၤ အကမၤလၢာ်လံ, ယတဲညါ လၢညါန့ၣ် ယတဲသုဝံၤလံ. သုးက့လွံၢ်အခိၣ်ပှၤလၢအလဲၤတီၣ်ထီၣ်ဝဲသုးက့လွံၢ်အခိၣ် အထီၣ်သီခါအံၤန့ၣ် အကဲမတၤတဂၤလဲၣ်. သုးက့ဃုအခိၣ် ပှၤလဲၤတီၣ်ထီၣ်န့ၣ် အကဲပှၤမတၤတဂၤလဲၣ်. ယကစးပၠးသု, သုးက့နွံအခိၣ်ထီၣ်ခါခါအံၤန့ၣ်နီၤ, သုးက့သၢဘ့ၣ်အံၤအခိၣ်ထီၣ်န့ၣ် မတၤတဂၤလဲၣ်တီၣ်ထီၣ်လဲၣ်. တဲပၠးယၤ, ယကရှဲပၠးသု, သုမ့ၢ်တန့ၢ်ဘၣ်, သုမ့ၢ်တတဲပၠးယၤ ယရှဲပၠးသုဘၣ်. အကန့ၣ် အကဲသး, ဘၣ်မနုၤလၢယစးသုဒ်လဲၣ်န့ၣ် သုကဘၣ်သ့ၣ်ညါနီၤ. သုတတဲယၤဘၣ်နာ်က့န့ၣ် ယကတဲပၠးဆိသုခါအံၤ, ပှၤလၢအတီၣ်ထီၣ်သုးက့လွံၢ်အခိၣ်တဂၤန့ၣ် ပှၤတဂၤန့ၣ် အနးဒ်ဒီးသုးက့လွံၢ်ဂၤန့ၣ်ဒၣ်, သုးက့လွံၢ်အခိၣ်ဒၣ် သုးက့ဃုအခိၣ်ထီၣ်ခါအံၤတဂၤနာ်က့န့ၣ်, ပှၤလၢအတီၣ်ထီၣ်သုးက့ဃုအခိၣ်, ပှၤလၢအလဲၤတီၣ်ထီၣ်တၢ်တဂၤန့ၣ်နာ်က့န့ၣ်, အနးဒ်ဒၣ်ပှၤသုးက့ဃုဖိဒၣ်, ပှၤတဂၤန့ၣ်န့ၣ် ပှၤလၢအလဲၤတီၣ်ထီၣ်တၢ်တဂၤန့ၣ်အီၤ, အနးဒ်ဒၣ်ပှၤတဂၤန့ၣ်ဒၣ်, သုးက့နွံနာ်က့ယၤန့ၣ်လီၤ. ကီၢ်ရ့ၣ်သၢဘ့ၣ်, သုးက့သၢဘ့ၣ်န့ၣ် သုးက့လၢအခိၣ်ထီၣ်အသီသၢဂၤအံၤန့ၣ်, ပှၤလၢအတီၣ်ထီၣ်တၢ်တဂၤန့ၣ်န့ၣ်, ပှၤတဂၤန့ၣ် နဘၣ်သ့ၣ်ညါ, ပှၤလၢအတကျၢၤသံဘၣ်ဖးဒိၣ်ညါပှၤတဂၤန့ၣ်, သုကဘၣ်သ့ၣ်ညါနီၤ တၢ်ဂ့ၢ်ဝဲန့ၣ်, သုကဘၣ်သ့ၣ်ညါ. ဘၣ်မနုၤလၢယတဲဒ်န့ၣ်လဲၣ်န့ၣ် ပှၤလၢအလဲၤမၤတၢ်ဒ်န့ၣ်တဂၤန့ၣ်နီၤ, နဘၣ်သ့ၣ်ညါပှၤတဂၤန့ၣ် ပှၤလၢအမၤတၢထီၣ်တၢလီၤတၢ်, သုကဘၣ်သ့ၣ်ညါ, ရှဲရှဲဖိ, သုကဘၣ်သ့ၣ်ညါအကျိၤပျီပျီဖိ, သုကဘၣ်သ့ၣ်ညါဒ်န့ၣ်. အတမ့ၢ်လၢခီပညီပှၤလၢအလဲၤတီၣ်တၢ်တဂၤအံၤန့ၣ်, အကမၤဂ့ၤမၤဝါတၢ်ဒီး အကမၤဘျ့မၤစီတၢ်တမ့ၢ်ဘၣ်. အကမၤလိၤမၤတီတၢ်တမ့ၢ်ဘၣ်. ယကတဲပၠးသု, ပှၤလၢအမၤဘှံးဘှးအါထီၣ်တၢ်, ဒီးပှၤလၢအမၤကမူၣ်ကမၣ်အါထီၣ်တၢ်တဂၤ, ပှၤတဂၤန့ၣ် သုဘၣ်သ့ၣ်ညါအီၤ. ကန့ၣ် အကဲသးဒ်န့ၣ်. အဘၣ်မနုၤလဲၣ်န့ၣ် ယကရှဲပၠးသု, တၢ်လၢယတဲန့ၣ် ယကရှဲပၠးဃုာ်ဒီးသု. ဖိလ့န့ၣ် လၢညါန့ၣ် အကွၢ်ဝဲဒၣ် ပသုးခိၣ်အဲၣ်ကွံတမုာ်ဘၣ်တမ့ၢ်ယၤ. ရှဲရှဲဖိလီၤ ယကတဲပၠးသုခါအံၤ. ဖိလ့န့ၣ် အကွၢ်ဝဲပသုးခိၣ်အဲၣ်ကွံတမုာ်ဘၣ်. ဖိလ့န့ၣ်လဲၤတီၣ်ထီၣ်လၢ သုးက့လွံၢ်အခိၣ်ဘျီန့ၣ်, နကမၤဒ်လဲၣ်, နကမၤဒ်လဲၣ်. သုကနၣ်ကွၢ် မထံမဆး, သုတၢ်တခါအံၤမ့ၢ်အိၣ်န့ၣ် သုဆိကမိၣ်ကွၢ်, အကဘၣ်တရံးတဘျီဃီလီၤ. ရှဲရှဲဖိလီၤ, ဘိးမါတဲပၠးသးအံၤ, သုကမၤကနၣ်မ့ၢ်ထံနီၤ, တၢ်တကျါ သုတကနၣ်ထံဘၣ်တန့ၢ်ဘၣ်, တန့ၢ်ဘၣ်. တၢ်တခါလၢ တၢ်လီၢ်တတီၤလၢတၢ်ဘၣ်ဂီၢ်ဘၣ်ဒွးတအိၣ်ဘၣ်န့ၣ် ဒ်သိးကဘၣ်ဘၣ်ဂီၢ်န့ၣ် ပကဘၣ်မၤဒ်လဲၣ်န့ၣ်, နကဘၣ်မၤတမျိုးသု, နလဲၤမၤလၢကျဲဝဲအံၤန့ၢ်ဝဲလဲၣ်. အဃိန့ၣ် တၢ်မၤကျါပှၤတမၤဝဲ လီၢ်ခၢၣ်သးမၤနၢၤပျီ ကၠိအိၣ်လၢညါလၢညါ ကၠိလၢညါန့ၣ် ပှၤတမၤဝဲဘၣ်ဒ်အံၤ ပှၤတမၤဘၣ်. သုးက့သုးရ့ၣ်တၢ်ဂ့ၢ်မ့ၢ်ကဲထီၣ်သးလီၢ်ခၢၣ်သး ပှၤပျဲလီၤဝဲ လဲၤလီၤပြးပြးပြးလီၤမၢ်နဃု အအ့ၣ်အဆံၣ်မးတဘၣ်ဘၣ် လဲၤဒီဂ့ၢ်လီၤ. ပတမ့ၢ်ပှၤတၢ်နီတမံၤဖိဘၣ် နာ်က့န့ၣ် တၢ်ကျါပသ့ၣ်ညါ တကဲတမှဲ ကးကီၢ်သုဘၣ်. အအံၤဒၣ် နတၢ်လီၢ်ခါန့ၣ်ဒီး တၢ်တဘၣ်ဂီၢ်ဘၣ်လံဒီး နလဲၤပာ်ထးဒီးပှၤနညီန့ၣ်တဂၤတဘျီဝံၤဒီး ဝဲဒၣ်အိၣ်ဒံး ရှဲပၠးသု, သုတကျါအံၤဘၣ်ရှဲပၠးသု. တၢ်လၢဖိလ့န့ၣ် အခံပူၤတစုဃီဒီးယိၤတမ့ၢ်ယၤ. ပပှၤကညီန့ၣ် တဘျီတခီၣ်န့ၣ် အဝဲဒၣ်အတဲယိၤမ့ၢ်ဘၣ် အတဲကီၤလၤဝါမ့ၢ်ဘၣ် ပှၤအဲၣ်ဒိးလူၤပာ်ကဲအီၤ ယၤယဲ ပှၤအဲၣ်ဒိးလူၤယိၤသ့လူၤဘါလီၤနၤ. နာ်က့ပှၤလၢပှၤဘၣ်ဒီးပှၤကျၢၤဒ်န့ၣ် ပကြၢးဘါဒုးဘါတၢ်ဟီမ့ၢ် မ့ၢ်တကြၢးပတဘါဘၣ်တမ့ၢ်ဘၣ် ယကတဲပၠးသု ပဘၣ်ဘါအီၤ အမ့ၢ် ဘၣ်ဆၣ်နာ်က့န့ၣ် ဒ်သိးဖိလ့န့ၣ် အရ့လိာ်သးဒီးယိၤန့ၣ် အမၤဘၣ်ယိၤသုးမ့ၢ် နာ်က့န့ၣ် တကြၢးလၢနဘၣ်ပာ်ထီၣ်လၢသုးက့အခိၣ်အလီၢ်ဘၣ်မး. အပှၤရ့လိာ်သးဒီးယိၤန့ၣ်န့ၣ် နကဘၣ်မၤန့ၢ်အကျဲလီၤဆီဆီ ဒ်သိးဝဲ ပထံလီၢ်ကီၢ်ပူၤ တၢ်ဘၣ်ဂီၢ်ဘၣ်ဒွးကဂ့ၤထီၣ်န့ၣ် နကဘၣ်မၢလဲၤထံၣ်လိာ်သးဒ်လဲၣ်, နကဘၣ်မၤဒိၣ်မၤထီနကျိၤနကွၢ် နကဘၣ်လဲၤဒ်သိးကလဲၤကထီထီၣ် နကဘၣ်မၤဒ်လဲၣ်န့ၣ် အကျိၤအကွၢ်ကဘၣ်အိၣ်လီၤဆီမး တၢ်တခါန့ၣ်န့ၣ် လၢခံမံၤတမံၤ သုးက့လွံၢ် သုးက့လွံၢ်ဟီၣ်ကဝီၤပူၤဒီး တၢ်ဘၣ်ဂ့ၢ်ဂီၢ်လိာ်သးအိၣ်ဒီး လၢညါခီလံဒီး ပနၢ်ဟူဘၣ်အမံၤလၢခီပညီန့ၣ် သုးခိၣ်အဲၣ်ကွံန့ၣ် အကွၢ်ဝဲတမုာ်ဘၣ်တမုာ်ဘၣ်ဒီး စးထီၣ်ဃုခးဆ့လိဝဲမးမးဒီး နလဲၤပာ်ထီၣ်လၢသုးက့ခိၣ်ဘျီဒံးဧါ, ဒီးယိၤသုးဒီး အဝဲအဖီၣ်အသးစုဖဲနန့ၢ်ဘၣ်တနီၤဘျီဒံးဧါ, အအံၤဘျီနနၢ်ဟူဝဲန့ၣ်မ့ၢ်ဧါ, အပ့ၤကျဲ ပ့ၤဘၣ်ဒီးကျဲဟီဧါ, အပ့ၤဘၣ်ဒီးကါဟီဧါ, အပ့ၤတၢ်မနုၤလဲၣ်န့ၣ် ဝံၤဝဲဖဲန့ၣ်န့ၣ် နာ်က့န့ၣ် ဝံၤဝဲဖဲန့ၣ်ဘၣ်ဆၣ်နာ်က့န့ၣ် ယကတဲပၠးသု, သုဂံၢ်သုကျါသုဖးနးသ့ၣ်ညါ, တၢ်လၢနခံပူၤန့ၣ် မ့ၢ်တနၢၤပဲဘၣ်န့ၣ် ပှၤတဲနတဘၣ်အီၣ်ပဲဘၣ် မုၢ်နၤခီန့ၣ် နအီၣ်ပဲနဂုၢ်ဖၢထီၣ် နဂုၢ်ဖၢလူ မုၢ်နၤခီန့ၣ် ယတဲနၤနီၤ, နမ့ၢ်တနာ်နီၤ နဒုးစးထီၣ်ဝဲပဲကွၢ်န့ၣ် နဒုးစးထီၣ်ကွၢ် နစးကွၢ် နမ့ၢ်တနာ်ဘၣ်နီၤ နဒုးပၢကွၢ်တၢ် နဒုးစးထီၣ်ကွၢ်တၢ်, တၢ်မ့ၢ်ကဲထီၣ်သးဒိၣ်ထီၣ်ဒိၣ်ထီၣ်ယံာ်ယံာ် နမ့ၢ်စ့ကွၢ်အစ့ဝဲတန့ၢ်လၢၤဘၣ်, အမၤဝဲတဘၣ်ဘၣ် နမ့ၢ်လူၤဖီၣ်ကွၢ်တၢ် အထီၣ်နါထီၣ်ကၠီၤအဖီ အမၤဝဲတဘၣ်လၢၤဘၣ်. တၢ်တကျၢၤတၢ်နီတမံၤ တကျၢၤတၢ်နီတမံၤဘၣ် နလဲၤတီၣ်ထီၣ်လၢတၢ်ဖးဒိၣ်ဖးပှၢ်ဘျီဒုး လၢ အတဲကမူၣ်တဲကမၣ်ဝဲလၢတၢ်ဖးလၢ် အဘှံးဘှီးအီထီကျါန့ၣ် အစ့ဝဲမ့ၢ်တဘၣ်လၢၤဘၣ်န့ၣ် လဲၤဖးထီန့ၣ် မုၢ်တနံၤပူၤန့ၣ် ကဟးဂီၤဖဲလဲၣ်န့ၣ် သုဒွးဘၣ်န့ၣ် သုဆိကမိၣ်ဧါတခါန့ၣ်, နသုဆိကမိၣ်ဧါတခါန့ၣ်န့ၣ်, သုတဆိကမိၣ်ဘၣ်တခါန့ၣ်, တၢ်တခါတခါလၢတကြၢးမၤတကြၢးလဲၤတဝဲန့ၣ် သုကဘၣ်ဆိကမိၣ်ဆိ သုကဘၣ်ဒီသဒၢဆိဝံၤမးသုကဘၣ်မၤ, ဒ်သိးယတဲလၢညါအသိးလီၤ. ပှၤတဂၤလၢနကဲပှၤသးပှၢ်န့ၣ် နတဲဒၣ်မ့ၢ်ကမၣ်န့ၣ် နတၢ်ကတိၤတဖျၢၣ်လၢဟဲထီၣ်နကိာ်ပူၤန့ၣ် မ့ၢ်ကမၣ်န့ၣ် နဖျ့ဘၣ်ကီမး. မ့မ့ၢ်ကဲဖိသၣ်ဒ်သိးပှၤသ့ၣ်တဖၣ်အံၤန့ၣ် ပတၢ်မ့ၢ်ကမၣ်န့ၣ်ဧါ, easy ကီးလီၤဝဲတဲဝဲ, ပလဲၤတဲဂ့ၤညီညီပအိၣ်, မုၢ်ဂၤအိၣ်သရၣ်အိၣ်ကၠီ, မဟါဒီး ယတၢ်ထလၢတခွးခံခွး ယတၢ်ကမၣ်ဝံသးစူၤယၤ နလဲၤဘါဂီၤညီသၢထံၣ်န့ၣ် ပှၤပျၢ်နတၢ်ကမၣ်လၢကၠီ မ့ၢ်နကဲခိၣ်နၢ်ဖးဒိၣ်တဂၤ နတၢ်မ့ၢ်ကမၣ်ဘျီန့ၣ်, ဒ်သိးနဖိလ့န့ၣ် သုတဲဖီၣ်သးစုဒီးယိၤန့ၣ်နီၤ, ယတဲနၤဘျံးဘျါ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  မ့ၢ်ဒိၣ်လီၤကွၢ်တစဲးပတဲဒိနီၤ, တုၤလၢအဆ့ၣ်န့ၣ်မ့ၢ်တပျံၤဝဲ မ့ၢ်လဲၤကမၣ်အသးတစဲး နမ့ၢ်တနာ်ဝဲ နမ့ၢ်ဖိလ့စ့ကွၢ်, ဖိလ့စ့တန့ၢ်လၢၤဘၣ်, ဖိလ့စ့တသ့လၢၤဘၣ်, လၢသုကျဲကပ့ၤခဲလၢာ်ယါ သုသ့ၣ်ညါ သုစံးလီၤသးသုကျၢၤကျါန့ၣ် သု KNU ကျါန့ၣ်, လၢသုမ့ၢ်ကျိၤကထီၣ်တဲာ်ခဲလၢာ် သုသ့ၣ်ညါတၢ်တခါန့ၣ်န့ၣ်, အဃိန့ၣ် ပှၤတဂၤန့ၣ် တကြၢးလၢအပတီၢ်ထဲန့ၣ်ဝဲ သုလဲၤမၤယါန့ၣ်, သုဆိကမိၣ်လၢကျၢၤယိၤတစဲးနမှဲ သုဆိကမိၣ်လၢ အရ့ယိၤန့ၣ်မတၤ, ရ့ယိၤ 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 ယိၤလူၤပယကျဲခဲလၢာ်ဘျီန့ၣ် လၢခံန့ၣ်, သုက့နီအလီၤမးတအိၣ်လၢၤဘၣ် သုသ့ၣ်ညါလီၤသုသး, တၢ်တခါန့ၣ်သုတဆိကမိၣ်ဘၣ် ယဆိကမိၣ်, အဃိန့ၣ် ယတဲမုာ်သုလံ သုးက့သၢဘ့ၣ်လၢပှၤလဲၤတီၢ်တၢ်တဂၤန့ၣ်န့ၣ် ပှၤလၢအလဲၤတီၢ်လဲၤဟ့ၣ်မူဟ့ၣ်ဒါတၢ်တဂၤန့ၣ် ပှၤတဂၤန့ၣ် အနးဒ်ဒီးသုးက့, ပှၤသုးက့ဖိကျါန့ၣ်ဒီး ယတဲပၠးသု, ရှဲရှဲဖိလီၤနီၤ ယတဲပၠးသု, သုကဘၣ်သ့ၣ်ညါတၢ်ဂ့ၢ်ဝဲန့ၣ် အဃိန့ၣ် မ့ၢ်ဟးထီၣ်န့ၣ်အါ, ပှၤတဟဲက့ၤမၤသကိးတၢ်ဒံးယၤ, တၢ်ကမၢထီၣ်စ့လဲၣ်, တၢ်ကဘၣ်ဂီၢ်စ့လဲၣ်, သုဟးခိးကွၢ်တၢ်ဒ်အံၤဒ်အံၤ, နသုမၤတၢ်အီၤဒၣ် အတဘၣ်ဘျိးဘၣ်ဒါဒီး သုမၤနၢ်စိၤတၢ်လဲၣ်လဲၣ်ဒီး သုကဲခိၣ်ကဲနၢ်ကျါန့ၣ်, လၢတၢ်လီၢ်ခံသုသီၣ်ကအုအုကအါအါ ကအုအုကအါအါ, အဃိန့ၣ် သုထံဖိကီၢ်ဖိထံၣ်သုမ့ၢ်တဘၣ်ဘၣ်, ပှၤဝ့ၢ်ဖးသိသးသု ပှၤတဲတၢ်တမံၤတမံၤ သုတကနၣ်ပှၤကညီကလုာ်ဒီး သုထံၣ်ထဲပှၤတၢ်ကမၣ်လဲၤလဲၤ, သုအီသုဂ့ၤလဲၤလဲၤ, သုဂ့ၤမးတကးဘၣ် နကွၢ်လၢန့ၣ်ကဒိ လၢန့ၣ်သၢကဒိန့ၣ် လဲၤဖီၣ်ဃုပျၢ်ဒီးပယီၤ နနၢမူအပယီၤဘီပာ်သွါသွါပျၢ်န့ၣ် နကွၢ်ကွၢ်မးန့ၣ် မ့မ့ၢ်လၢညါန့ၣ် ပှၤမၤသံလံတၢ်ကျါန့ၣ် ခဲကဲသုတမၤသံဒီး သုထံၣ်ဒီးလၢအဂ့ၤဒီး လီၤနၢ်ဟူဒီးမုၢ်ဂီၢ် ပှၤအ့ၣ်ဒီးဘျူးတဲလီၤဒီးတၢ်န့ၣ် အါပှၤအဂ့ၤဒီးလဲၤလဲၤဒီးယလီၤတဲဝဲဒၣ် ပတအဲၣ်ဒိးလၢပှၤကညီအံၤအသံနါစိၤလၢၤဘၣ်. ပတအဲၣ်ဒိးလၢပှၤကညီအံၤအဆါနါစိၤလၢၤဘၣ်. ယကတဲပျးသု ယတဲတၢ်ရှဲရှဲဖိလီၤ. သုနၢ်ဘျီၣ်ပၢၢ်သ့တမ့ၢ်ဘၣ် ယကတဲပျးသုခါအံၤ သုကနၣ်ဝဲမ့ၢ်ထံမ့ၢ်ဆး ယကတဲပျးသု. သုလဲၤမၤတၢ်ဟူးတၢ်ဖိးန့ၣ် ယကတဲပျးသု. သုလဲၤမၤတၢ်န့ၣ် အမ့ၢ်ဘၣ်ဘျိးဘၣ်ဒါယဂီၢ်သပှၢ်ကတၢၢ်န့ၣ် ယတဲနၤနီၤ ပှၤတကနၣ်သုဘၣ်န့ၣ်တအိၣ်ဘၣ်. သုဖိသုလံၤခဲလၢာ်လီၤ ကနၣ်သု. သုအီသုလဲၤဖီၣ်ဟုလိာ်သးဒီးပှၤကညီလဲၤလိာ် လၢဟီဒီးကဘီယူၤဟဲခးတၢ်လဲၤလိာ်ပံ သုမၤမိၢ်လံၢ်တၢ်ဒ်နီၤ မိၢ်လံၢ်ပိာ် တၢ်မၤဝဲတမၤဝဲဒ်န့ၣ်န့ၣ် တၢ်မၤသ့ၣ် အအံၤသုမၤတၢ်ကျါန့ၣ် မ့ၢ်သနာ်အံၤ နကွၢ် ဖိလ့ကွၢ်သုးခိၣ် ဖိလ့ကွၢ်ပသုးခိၣ်အကွံတမုာ်ဘၣ် သုလဲၤတီၢ်သုးက့ခိၣ် သုပျုၢ်ဟးဂီၤလီၤလိၤသံ သုဘျီၣ်ပၢၢ်သ့ သုဆိကမိၣ်ကွၢ်မ့ၢ်ထံမ့ၢ်ဆး တၢ်တခါန့ၣ် တၢ်မၤဝဲတမၤဝဲဒ်န့ၣ် အိ ပှၤခံဂၤတဘၣ်လိာ်သးဒီး ဘၣ်ထုးဖးတၢ်ဟီ ဘၣ်ပာ်တဝီခိၣ်တဂၤ တဝီခံတဂၤဒီး ဘၣ်မၤဒ်ညါန့ၣ်ဒီး အတထုးဖးဝဲယၤ နလဲၤတီၢ်န့ၣ်ဂၤလၢအခိၣ်ကျၢၢ်ဒီးဘျီယၤ အခိၣ်ကျၢၢ်တၢ်တစဲးတၢ်တဂၤန့ၣ် ဝဲဒီးဘျီယၤကွၢ် မၢလီၤဝဲအဖိလံၤန့ၣ် လဲၤထီၣ်ဒွံးက့ၤ လဲၤရှဲက့ၤ နကွၢ်နီၤ ဖိလ့ထီၣ်ပှဲၤသီပှဲၤလါလီၤ တၢ်ကလုၢ်ဟဲထီၣ် 3 လါကမၤလၢအပျ့ၤဝဲ 2 လါကမၤဝဲလၢအပျ့ၤဝဲ နထံၣ်ဧါန့ၣ် အန့ၣ်တၢ်န့ၣ်သုမၤဂ့ၤတၢ်န့ၣ် တၢ်န့ၣ် တၢ်နးသံဒူၣ်အံၤ ခိၣ်နၢ်ဒီးနး လီၤလၢအဖီလာ်ကျါန့ၣ် အနးသံ သုနးသံတၢ်ကျါယဲ အဝဲမးရှဲမး အဝဲန့ၣ် ပှၤတဲဝဲဒၣ် အိၣ်ဒီးတထံၣ်န့ၣ် ယကတဲလၢပယီၤကျိာ်တစဲးဖိ တၢ်တၢ်ဖိ တစဲးဖိလီၤ ယတအဲၣ်ဒိးတဲပယီၤကျိာ်ဘၣ် ယတဲပယီၤကျိာ်တဘၣ်ဘၣ်ယၤအံၤန့ၣ် နာ်က့ အဘၣ်မတီၤမတၤ မတီၤမတၤကျါယၤ အဘၣ်ဖးယံာ်ကံလံ အလီၤမၢ်လီၤမၢ်တန့ၢ်ဘၣ် အအါထီၣ်တသ့ဘၣ် အဃိယကတဲတစဲးဖိလၢပယီၤကျိာ် တစဲးဖိလီၤ အနီၢ်နီၢ် ယတအဲၣ်ဒိးတဲဘၣ် ညီအစ်ကိုမောင်နှမ ကျွန်တော်တို့ ညီအစ်ကိုမောင်နှမတွေ တချို့ ဗမာတွေကနော် PDF တွေ အခု ကျွန်တော် နည်းနည်းလေး စကားပြောချင်တယ် သိလား သေချာနားထောင် ကျေးဇူးပြု၍ ကျွန်တော့်ကို နည်းနည်းလေး နားထောင်ပေးပါနော် ကျွန်တော် တောင်းပန်တယ် ကျွန်တော် အခု ပြောချင်တာကတော့ ဒီလို ခင်ဗျားတို့က ဘယ်တပ်မဟာပဲနေနေ ဘယ်တပ်ရင်းမှာပဲနေနေ ဘယ်တပ်ခွဲမှာနေနေ နေလို့ရပါတယ် ဒါပေမဲ့ တစ်ခုရှိတယ် အခုက ကျွန်တော်တို့ KNU က KNU မှာဆိုရင် KNLA ရှိမယ် KNDO ရှိမယ်နော် တချို့ ဒီ နော် ဟိုမှာ ဘာလဲ အဲ့ဒီ PC တို့ ရှိမယ်နော် DKBA လည်း ရှိတယ်နော် အဲ့ဒါကြောင့်မလို့ ခင်ဗျားတို့ ပေါင်းရင် ကြည့်ပြီးပေါင်း တချို့ တပ်ရင်းတွေ တချို့ တပ်မဟာတွေက ဗမာစစ်တပ် မပစ်ဘူး သူတို့တွေ မပစ်တော့ဘူး အဲ့လိုမျိုး သူတို့ စီးပွားရေးပဲ လုပ်ပြီးတော့ အာဏာရှင်တွေ မတိုက်တော့ဘူး သူတို့တွေ မတိုက်တော့ဘူး တိုက်ဖို့လည်း သူတို့ ဦးနှောက်ထဲမှာ မရှိတော့ဘူး သတ္တိလည်း မရှိတော့ဘူး အဲ့ဒါကြောင့် သူတို့ သတ္တိလည်း မရှိတော့ဘူး အဲ့ဒါကြောင့်မလို့ ဘာဖြစ်လို့လဲဆိုရင်တော့ ကျွန်တော်တို့ ညီအစ်ကိုမောင်နှမ PDF တွေက ဗမာပြည်သား ကျွန်တော်သိတယ် ဗမာပြည်မှာ အခုက နေလို့မရလို့ နော် ဒီဘက်က ထွက်လာတာ နော် ဘာဖြစ်လို့လဲဆိုတော့ ဟိုမှာနေ ဖိနှိပ်ခံရတယ် မဟုတ်လား အဲ့ဒါ မနေချင်လို့လို့ ဒီက ထွက်လာတာ ဒီက ထွက်လာပြီးတော့ ဒီစစ်အာဏာရှင်ကို ပြန်တိုက်ချင်တယ် မဟုတ်လား အဲ့ဒါကြောင့်မလို့ ခင်ဗျားတို့ ဒီဘက်မှာ လာပြီးတော့ စစ်အာဏာရှင်နဲ့ ပြန်မတိုက်တဲ့လူ ပြန်မတိုက်တဲ့လူ နင်တို့ သွားပေါင်းမိရင် အဲ့ဒါ နင်တို့ ဘာမှ သုံးလို့မရတော့ဘူး အဲ့ဒါ စာရင်းလည်း မဝင်ဘူး အဲ့ဒါကြောင့်မလို့ အဲ့ဒါ ခင်ဗျားတို့ မျက်စိလည်း ရှိတယ် နားလည်း ရှိတယ် နှာခေါင်းလည်း ရှိတယ် ပါးစပ်လည်း ရှိတယ် သေချာကြည့် ဒီစစ်အာဏာရှင်ကို တိုက်တဲ့လူ ဘယ်ဘက်မှာလဲ ဘယ်သူလဲ ဘယ်ညီကိုလဲ ဘယ်ဆရာလဲ ဘယ်ဘိုးလဲ ခင်ဗျားတို့ ကြည့်ဖို့ လိုနေပြီ နော် ခင်ဗျားတို့ ဝေဖန်သုံးသပ် တချို့လူတွေ ပြောတာပဲနော် လက်မပါတာရှိတယ် အဲ့ဒါ ခင်ဗျားတို့လည်း ဒီကျွန်တော်တို့ညီကို PDF တွေကလည်း ကျွန်တော်သိသလောက်ကြားသလောက်ဆိုရင် ရိုးရိုးလူလည်းမဟုတ်ပါဘူး တချို့ပညာတတ်တဲ့လူလည်းရှိတယ် အများကြီးပါပဲ အဲ့ဒါကြောင့်မလို့ ခင်ဗျားတို့လည်း ဝေဖန်သုံးသပ်လိုက်နော် ကျွန်တော်တို့အပွားဒီဖက် ဒီမှာနေတာလည်းကြာပြီကွာ သေနတ်ဖောက်တာလည်းမရ ဘယ်သွားလည်းမရ ဒီလိုနေလည်းမရ အိပ်စားအိပ်စားဆိုရင် အဲ့ဒါ ခင်ဗျားတို့ စာရင်းမဝင်တော့ဘူးနော် အိပ်မစားနဲ့ ခင်ဗျားတို့ စာရင်းမဝင်ဘူး သေချာနားထောင် ကျွန်တော်ပြောပြမယ် ဘာဖြစ်လို့လဲ ကျွန်တော်တို့က မြို့မှာနေလို့ အခြေအနေမကောင်းလို့ ဒီကထွက်လာတာ ဒီကထွက်လာပြီးတော့ ပြန်ချချင်လို့ ဒီမှာလာပြီးတော့ ဒီမှာပဲ ကောက်နေရမယ်ဆိုရင်တော့ ဘာမှလည်း ဘာမှမထူးဘူး ခင်ဗျားတို့အတွက် ဘာမှမထူးဘူး အဲ့ဒါကြောင့်မလို့ ခင်ဗျားတို့လည်း ကြည့်ရတယ် ခင်ဗျားတို့လည်း အကျိုးလည်းမရှိဘူး ဘာမှလည်း အဓိပ္ပာယ်လည်းမရှိဘူး အဲ့ဒါ ခင်ဗျားတို့လည်းကြည့် တိုက်မဲ့အဖွဲ့က ဘယ်ကလဲ အဲ့ဒီအဖွဲ့လည်း ကောင်းလား ဟိုအဖွဲ့ ဘယ်ကောင်း ဘယ် ကြည့် ကြည့်ပြီး ကောင်းတဲ့ဘက်ကိုသွား အဲ့မှာမနေနဲ့ အခု ကျွန်တော်ကြားသလောက် သိသလောက် တချို့လူတွေက ဟို လုပ်ချင်တယ် ဖြစ်ချင်တယ် အပေါ်က အခွင့်မရတာ တလိုလို ဘယ်ကသွားလို့မရ ဘယ်ကလာလို့မရတဲ့ အဲ့လိုမျိုးလည်းရှိတယ်နော် ခင်ဗျားတို့လည်း အနှိပ်နာခံရတဲ့လူနော် ခင်ဗျားတို့လည်း ကြည့်လိုက်လို့ ဟို အခုက ဗမာပြည်မှာ အခု အကုန်ပြိုကွဲနေပြီ ဘာမှ အသုံးမကျတော့ဘူး နိုင်ငံကြီးမှာလည်း တချို့ဟာတွေက ဟို ဘာလဲ ဟို ပိတ်ထားတဲ့ဟာတွေ အများကြီးရှိနေပြီနော် ဗမာပြည်မှာ မေးကြည့်လိုက် ဒီမှာ တချို့နိုင်ငံတွေ မသိတော့ဘူး ပျက်စီးကုန်ပြီ ပျက်စီးတဲ့နိုင်ငံကို ကိုယ်သွားပေါင်းမယ်ဆိုရင် ကိုယ်ကအရူးပဲ အဲ့ဒါကြောင့် ခင်ဗျားတို့ ကျွန်တော်တို့ညီကိုတွေ ကျုပ်ပြောချင်တာကတော့နော် မျက်စိဖွင့်နားဖွင့်နော် သေချာလည်းကြည့်နော် ကောင်းတဲ့ဘက်ကိုသွားနော် မကောင်း ဒါပေမဲ့ အရင်ကတော့ ကောင်းသလို မကောင်းသလိုပေါ့ကွာ ဒါပေမဲ့ နောက်ကျတော့ မကောင်းတော့ဘူးဆိုတော့ ထွက်ချင်ထွက် အဲ့လိုမနေနဲ့ အဲ့ဒါ ကျွန်တော်ပြောချင်တာ အကြံပေးတာပေါ့နော် ကောင်းရင်ယူ အဆင်ပြေယူ အဆင်မပြေမယူနဲ့ အဲ့ဒါပဲနော် ဗမာစကားတော့ မပြောတာကြာပြီ အမှန်မှန်တော့ မပြောချင်ဘူး အဲ့ဒါ ဟို ၄-၅-၆ နှစ်မှတစ်ခါဆိုတော့ အဲ့လိုပဲ မတတ်တစ်ခေါက်ဆိုတာ အဲ့လိုပြန်ဖြစ်တာပေါ့နော် OK အမှားရှိရင်တော့ ခွင့်လွှတ်ပေါ့နော် OK အဃိန့ၣ် ကအဲၣ်ဒိးတဲသုဒ်န့ၣ်လီၤနော် ပပှၤကညီ PDF သ့ၣ်တဖၣ်န့ၣ်နီၤ သုကနၣ်ပှၤကညီမ့ၢ်ကျၢၤတနီၤနီၤ ယကတဲပှၤကညီတစဲးဖိနီၤ သုအိၣ်သုးရ့ၣ်သုးက့တနီၤနီၤန့ၣ် သုဒုးသုခးတၢ်မ့ၢ်တန့ၢ်ဘၣ်န့ၣ် ပှၤလၢအဒုးတၢ်န့ၣ် သုကဘၣ်ပျီလီၤ သုကဘၣ်လဲၤလီၤ သုတလဲၤဘၣ် သုအိၣ်ဖဲန့ၣ်တသ့လၢၤဘၣ်. ဘၣ်မနုၤလဲၣ် သုအိၣ်လၢသုထံသုကီၢ်ပူၤန့ၣ်ဒၣ် သုမ့ၢ်ပှၤဘၣ်တူၢ်တၢ်ဖိတဂၤမး သုမ့ၢ်ပှၤဘၣ်တူၢ်တၢ်ဖိတဂၤ သုဟဲအိၣ်လၢပှၤကျါ သုပာ်လီၤသးလၢခီပညီ သုဟးပူၤဝံၤသုသးလီၤ သုက့ၤမၤဆၢတၢ်, သုဟးပူၤဝံၤသုသးလီၤဒီး တုၤလၢပှၤတကျါကျါတခးလၢၤပယီၤအဘျီဒုန့ၣ် သုလဲၤအိၣ်ဒီးဒ်သိးသိးဘျီန့ၣ် အခီပညီတအိၣ်လၢၤဘၣ်န့ၣ်. အဃိန့ၣ် ယအဲၣ်ဒိးဟ့ၣ်ကူၣ်သုဒ်န့ၣ်တထံၣ်, အဃိန့ၣ် ပှၤခးတၢ်အိၣ်ဖဲလဲၣ် ပှၤဒုးတၢ်အိၣ်ဖဲလဲၣ်ဘျီဒုဒီး ဃုမၤသကိးဂ့ၤ, ဘျီမၤဂ့ၤလၢအဂ့ၤကတၢၢ်ဒ်န့ၣ် ယအဲၣ်ဒိးတဲဒ်န့ၣ်လီၤ. ကဲ ဒီပုၢ်ဒီဝဲၢ် ပုၢ်ဝဲၢ်နီၢ်ကၠီခဲလၢာ်ခဲဆ့, တဟါညါအံၤဒီး ယကမၤဘၣ်ယီၤပှဲၤပှဲၤအံၤ အဝဲဒၣ်န့ၣ်ဒီး ဆူၣ်က့ဆူၣ်လၢ်ဟီဒီး ခီပညီဒီး တၢ်သးဝံၣ်သးဆၢမ့ၢ်ထီၣ်လၢအသီမိၢ်ဒီး ပမ့ၢ်ဘၣ်ထံၣ်လိာ်သးဒီး ပကထံၣ်ဒီးယၤန့ၣ်မ့ၢ်ဧါနီၤ. ခဲခါအီၤဒုး ပကမၤဘၣ်ယီၤတအါတစှၤဒီး ပှဲၤပှဲၤအံၤလီၤ. တၢ်ဘျုးတၢ်ဘျုး အိၣ်ဆူၣ်အိၣ်ချ့ ကိးဂၤဒဲး ပုၢ်ဝဲၢ်နီၢ်ကၠီ တၢ်ယူးယီၣ်ပာ်ကဲ.